ကဲနီၤ ဂီၤနံၤဟါနၤလၢအဂ့ၤနီၤ ဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံနီၢ်ဂၤဒဲး, တနံၤညါအံၤန့ၣ်နီၤ ယနီၢ်ကစၢ်ဒၣ်ယဲသးအိၣ်ပာ်ဖျါထီၣ်က့ၤဝဲဒၣ် ပအိၣ်ဒီးပှၤသူၣ်ဂ့ၤသးဝါတဂၤနီၤ, အဝဲအိၣ်ဝဲဒၣ်လၢကီၢ်အမဲရကၤ ဒီး ပဒီပုၢ်ဝဲၢ်ပဒ့ခွါတဂၤန့ၣ်န့ၣ် အဝဲမံၤမ့ၢ်ဝဲဒၣ်လၢခုသယုၢ်နီၤ, စီၤခုသယုၢ်နီၤ, အဝဲမ့ၢ်ပှၤတဂၤလၢကရၢကရိထီၣ်က့ၤဝဲဒၣ် ပကညီဖိလၢအလဲၤအိၣ်ဝဲဒၣ်လၢကီၢ် USA ဒီးအဝဲကဲစ့ၢ်ကီးဝဲဒၣ်နဲၣ်ရွဲၣ်တဂၤနီၤ, ဒီးအဝဲခဲအံၤန့ၣ်န့ၣ်နီၤ လၢတၢ်အဲၣ်ဘၣ်ဝဲဒၣ်ပဒ့မုၣ်ဒ့ခွါလၢအပူၤကွံာ်ပပာ်လီၤလၢ YouTube ဒီးပှၤအါဂၤကွၢ် ဒီးပှၤအါဂၤသူၣ်အိၣ်သးအိၣ် ဒီးပှၤအါဂၤ အဲၣ်ဒိးတိစၢၤမၤစၢၤအီၤနီၤ, အဃိန့ၣ်န့ၣ်နီၤ အဝဲနီၢ်ကစၢ်ဒၣ်ဝဲန့ၣ် ဆှၢလီၤဝဲဒၣ် စ့လၢယအိၣ်န့ၣ်န့ၣ် 27983 ဘးတီတီနီၤ, လၢယအိၣ် ဒီးတဲဒၣ်လၢတၢ်ခွံပီၢ်ဘျဲၣ်အခါန့ၣ်န့ၣ်နီၤ မၢဝဲဒၣ် ယလဲၤပှ့ၤဝဲဒၣ်တၢ်အီၣ်တၢ်အီ ဒီး 20000 ဂၤန့ၣ် ပကဘၣ်ဟ့ၣ်လီၤဝဲဒၣ်လၢပဒ့မုၣ်ဒ့ခွါန့ၣ်လီၤ. ဒီးတနံၤညါန့ၣ်န့ၣ်နီၤ ယလဲၤပှ့ၤဝဲဒၣ်တၢ်ဖိတၢ်လံၤန့ၣ်န့ၣ် အိၣ်ဝဲဒၣ်ဆီညၣ်န့ၣ် 5 ကံလိနီၤ, ဘီန့ၣ်ဆါပၠးတဘိ, ဘီန့ၣ်ညၣ်ဖိဃ့ 1 ကံလိ ဘီန့ၣ်တၢ်ပှ့ၤခိၣ် ဘီဒီးတၢ်မံလၢပဒ့ခွါဃ့ထီၣ်လၢယၤနီၤ, ဒီးလၢအကလိၣ်ဘၣ်လၢ လဲၤအံးဆါဆံးဆါအဂီၢ်နီၤ ကဘၣ်ထိဝဲနီၤ. ဒီးတၢ်တၢတခါန့ၣ်န့ၣ်နီၤ ယပာ်ဖျါထီၣ်ဝဲဒၣ်ဆီညၣ်န့ၣ်န့ၣ်နီၤ ယပှ့ၤဘၣ်ဝဲဒၣ် ယပှ့ၤ 5 ကံလိ ဒီးယပှ့ၤဘၣ်ဝဲသၢပီၢ်ဘးနီၤ. ဒီးတၢ်ပှ့ၤခိၣ်ဒီးဆါပၠးကမိၣ်န့ၣ်န့ၣ် သၢပီၢ်ဘးစ့ၢ်ကီး, သၢပီၢ်ဘးစ့ၢ်ကီး, ဒီးတၢ်မံအီၤန့ၣ်န့ၣ်နီၤ တခိၣ်အီၤန့ၣ် 290 နီၤ, တၢ်မံတခိၣ်န့ၣ် 290, ဘီညၣ်ဖိဃ့အီၤန့ၣ်န့ၣ် တထၢၣ်န့ၣ်တပီၢ်မး ယကွဲးလီၤဖဲတထၢၣ်တပီၢ်နီၤ. ဒီးခဲလၢာ်ခဲဆ့န့ၣ်န့ၣ်နီၤ ပပှ့ၤတၢ်န့ၣ်လဲၤဝဲဒၣ် အနီၢ်နီၢ်န့ၣ် 783 ဘးန့ၣ် ယပှ့ၤတၢ်လဲၤဝဲဒၣ် 790 မးနီၤ, ဘးနီၤ, ဘး, ဒီးစ့န့ၣ်န့ၣ် အိၣ်တ့ၢ်က့ၤဝဲဒၣ် 20000 နီၤ, လၢပကဘၣ်ဟ့ၣ်လီၤက့ၤဝဲဒၣ်ပဒ့မုၣ်ဒ့ခွါန့ၣ်လီၤနီၤ. ဒီးပစံးဘျုးဘၣ်စ့ၢ်ကီးနီၤ ပဒီပုၢ်ဝဲၢ်ခုသယုၢ် နီၢ်ကစၢ်ဒၣ်ဝဲနီၤ မ့ၢ်ပှၤတဂၤလၢအဲၣ်ဘၣ်ဝဲဒၣ် ကညီဖိ ဒီးသူၣ်အိၣ်သးအိၣ်ဒီးတိစၢၤမၤစၢၤတၢ်, ဒီးအဃိန့ၣ်နီၤ ပ